အိၣ်ဆူၣ်အိၣ်ချ့ ယပှၤကလုာ်ကညီဖိ ပှဲၤဒီးဂံၢ်ဘါနီၢ်ခိနီၢ်သးလၢလၢပှဲၤပှဲၤ တဂၤဒီးကိးနီၢ်ဂၤဒဲး, မ့ၢ်တံသုးက့ယဲၢ်အတၢ်ဆၢမုၢ်လၢ်ဒီးဆၢဂ့ၤဆၢဝါဘၣ်လၢယပှၤကလုာ်ကညီအတၢ်အိၣ်မူအိၣ်ဂဲၤအဖီခိၣ်လီၤ. တနံၤညါအံၤန့ၣ် တံသုးက့ယဲၢ်ကွၢ်တၢ်ကစီၣ် ဒီးကွၢ်တၢ်ကစီၣ် ကွၢ်တၢ်အိၣ်သးဝးဝး ဒီးတံသုးက့ယဲၢ်ကဟ့ၣ်ထီၣ်ကဒီးအတၢ်ထံၣ်အသီတဝီ, ကနၣ်ပျးကွၢ် ဒီပုၢ်ဒီဝဲၢ်မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိလၢတၢ်အဲၣ်အခဲလၢာ်သ့ၣ်သု သးအိၣ်တဲဒ်အံၤလီၤ. ဒီး ထီဘိထီဘိန့ၣ် ပဒုးဘၣ်ထွဲဒီးပမိၢ်ပၢ်ဖံဖုလုၢ်ဖိထါဖိ အဃိသတးန့ၣ်ဒီး ပမ့ၢ်က့ၤကွၢ်တၢ်အိၣ်သးခဲအံၤမ့ၢ် တဘျီဘျီဒီးကဲထီၣ်တၢ်သးခု ဒီးတဘျီဘျီကဲထီၣ်တၢ်သးအုး တဘျီဘျီကဲထီၣ်တၢ်သူၣ်ဒ့ဒီသးဒ့ဒီလီၤ. အဃိသတးန့ၣ်ဒီး ယကွၢ်ကွၢ်ဒီးပဒီပုၢ်ဒီဝဲၢ်တနီၤ အတၢ်ပာ်ဖျါထီၣ်လၢအက့ၤဃ့ၢ်က့ၤဟးလၢထံလီၢ်ကီၢ်ပူၤ နီၢ်က့ၤလီၤလၢဃိာ်လၢကျိနံၤ ပထံၣ်ဘၣ်လၢချံလၢဒ်သိးစီၤလဲၤထၣ်မ့ၢ်ဂ့ၤ မဲခါထၣ်မ့ၢ်ဂ့ၤသ့ၣ်တဖၣ် စံၣ်ထီၣ်လ့ၢ်လိၤန့ၣ်ဒီးထီထီၣ်ပှၤကညီနီၢ်တယၢ် ထံကီၢ်နီၢ်တယၢ်ဖျါဂီၤဂီၤ ဒီးပကွၢ်လီၤဒီးပသူၣ်မံသးမုာ်ဒီးပသူၣ်ခုသးခုလီၤ. အဃိသတးန့ၣ်ဒီး တၢ်လၢယအဲၣ်ဒိးတဲဘၣ်ဃးလၢ ချံစံၣ်လၢဃိာ်လၢကျိတိၢ်ပူၤ ဒီးပှၤကညီနီၢ်တယၢ်ဒ်ဂီၤဂီၤဝဲအံၤန့ၣ်ဒီး ပကွၢ်ဒုးဒ်ပတဲမုၢ်ကလီၤ မုာ်သူၣ်မုာ်သးဘၣ်ပှၤ ကျၢၤသူၣ်ကျၢၤသးဘၣ်ပှၤ မံသူၣ်မံသးဘၣ်ပှၤလီၤ. ဘၣ်ဆၣ်ပမ့ၢ်ကွၢ်က့ၤလၢတၢ်အိၣ်သး အကပၤပၤကနၣ်က့ၤလၢတၢ်ကစီၣ်မ့ၢ်ဂ့ၤ ဒီးပမိၢ်ပၢ်ပုၢ်ဝဲၢ်တနီၤ ဒီးလၢတၢ်ဆဲးကျိးဆဲးကျၢအဖီခိၣ်လၢတၢ်ပိာ်တကိးတဲသကိးမ့ၢ်ဂ့ၤ ဒီး မ့ၢ်ဒ်တၢ်သးအုးလၢပဝဲကညီဖိအဂီၢ်န့ၣ်ဒီး သမၢအလီၢ်တအိၣ်ဘၣ်. ဘၣ်မနုၤအဃိပတဲ ကဲထီၣ်ဒ်တၢ်သးအုးလၢပှၤကညီဖိအဂီၢ်လဲၣ်န့ၣ်ဒီး ပအဲၣ်ဒိးတဲကါအံၤနီၤ, ပအဲၣ်ဒိးဟ့ၣ်ထီၣ်ပတၢ်ထံၣ်ကါအံၤ မ့ၢ်အဘၣ်အကမၣ်န့ၣ်ဒီး မ့ၢ်ကမၣ်ဟီဒီး ပဃ့ဝံသးစူၤဘၣ်မိၢ်ပၢ်သရၣ်သမါ ပခိၣ်ပနၢ် ပုၢ်ဖိဝဲၢ်ဖိ သူၣ်ဒူသးမှံ ဒိၣ်ပလၢ် စံးကပျၢ်ဘၣ်ပတၢ်ဂံၢ်စၢ်ဘါစၢ် ပတၢ်ထံၣ်တဂၤန့ၣ်ဒီး ဘၣ်သ့ၣ်သ့ၣ် တမ့ၢ်ပဒီပုၢ်ဒီဝဲၢ် မိၢ်ပၢ်သရၣ်သမါခိၣ်နၢ် သူၣ်ဒူသးမှံအတၢ်ထံၣ်သ့သ့, ဒီးတနီၤဒုးကထံၣ်ဒ်သိးပှၤကအိၣ် ဒီးတနီၤဒုးတထံၣ်ဒ်သိးပှၤကအိၣ်ဝဲ, ဘၣ်ဆၣ်နာ်က့ဒီးတၢ်လၢယအဲၣ်ဒိးတဲခဲအံၤန့ၣ်နီၤ တၢ်လၢပဒုၣ်ပဒါန့ၣ် ဘၣ်မနုၤအဃိယတဲလဲၣ် ပဟ့ၣ်အဒိလၢထံမူခံအစိၤခါန့ၣ်နီၤ, ထံမူခံအတၢ်ဒုးန့ၣ်ဖဲ 92, 92 ဘူးထီၣ်လၢနီၤ, စးထီၣ် 92 န့ၣ် တၢ်ဒုးလၢထံမူခံန့ၣ်ဒီး တ့ၢ်တၢ်ညီတဘျုးလၢ်လၢ် နီၤ ဖဲန့ၣ်သီသီခါန့ၣ်ဒီး သုးမီၤစိရိၤန့ၣ် ပှၤလူၤညီန့ၣ်ဒီး စံၣ်မုၢ်စံၣ်ဖျိး ကဟးအီၣ်ကလီတန့ဆၣ်အဲၣ် ဘၣ်လၢတန့ဆၣ်သးခါ ဘၣ်ဖဲလါအီကူးနီၤ, လါအီကူးန့ၣ် တန့ဆၣ်သးလံ တန့ဆၣ်လါအီကူး, ဖဲန့ၣ်ဆၢကတီၢ်န့ၣ်ဒီး ပမ့ၢ်က့ၤကွၢ် သုးမီၤစိရိၤန့ၣ် စံၣ်ညါတၢ် ဖျုးဝ့ၤပျၢ်ဝ့ၤ အကဘၣ်ဟးအီၣ်က့ၤပီၣ်ဒုၣ်ယၢ်ပျိၤ မံတဘၣ်လီၤ အိၣ်တဘၣ်လီၤ အီၣ်တဘၣ်လီၤ ဘၣ်ပျံၤဘၣ်ဖုးလၢပှၤကညီသုးမုၢ်ဒိၣ်လူၤအီၤဖဲန့ၣ်ခီန့ၣ်ဒီး တီဒိၣ်ဝါသုးကျိၤအိၣ်ဒံး ဒီးသုးန့ၣ်ဒီးလၢလီၢ်ခၢၣ်သးန့ၣ် ဟဲထီၣ် ဒီးသုးက့ဘ့ၣ်တဘ့ၣ်တဘ့ၣ်ဘၣ်တဘ့ၣ် ပဃ့ထီၣ်န့ၣ်ဒီး ထံမူခံတၢ်ဒုးန့ၣ်ကွၢ် ပှၤကညီသုးန့ၣ်တီၣ်ထၣ် နီၢ်မၤဝဲ ဆဲးဝဲလဲၤကိၢ် ဖဲန့ၣ်ဆၢကတီၢ်န့ၣ်ဒီး ပှၤကညီန့ၣ်နၢၤကဒါက့ၤ သုးမီၤစိရိၤန့ၣ် သုးမီၤစိရိၤစံၣ်ဝံၤစံၣ်ဝီညီမးလီၤ. အဃိသတးဒီးပှၤသးပှၢ်တဲဒၣ် တၢ်ကတိၤဖိအိၣ်ဝဲတဖျၢၣ်လၢတဲဒၣ် ထံနၢမ့ၢ်ဒီးတဲဒၣ်မ့ၢ်ပံာ် မ့ၢ်နၢထံဒီးထံသံ. အဃိသတးန့ၣ်ဒီး ပမ့ၢ်က့ၤကွၢ်က့ၤတၢ်အိၣ်သးခဲအံၤန့ၣ် ဃိာ်လိာ်ကျိတဆၢလိန့ၣ်ဒီး ပ သုးက့ယဲၢ် စ့ပျီဝဲပျီရှဲကဒီးလၢ ပတဲလဲၣ် သူမွဲထၣ်တုၤဃီၤလၢတဃီထၣ် ပဒုၣ်ပဒါဒုးတအိၣ်လၢၤနီတပၤဘၣ်. နာ်က့ဒီးပထံဖိကီၢ်ဖိဒီး ပကတဲလဲၣ် အသူၣ်မံသးမုာ်အိၣ်တနီၤလံ. ဒီးထံဆၢကီၢ်ဆၢန့ၣ် မၤသးပျီတ့ၢ်လၢ်လံ လၢတၢ်ဃ့ၢ်လီၤခါထီၣ်လၢချံဘီဖုၣ်သ့ၣ်တဖၣ်ဃ့ၢ်ဝဲဒၣ် ဘီထီၣ်ဒီးပပှၤကလုာ်နီၢ်တယၢ်န့ၣ် ဖျါဂီၤဂီၤဒီး ပကွၢ်ဒ်န့ၣ်ဒီး လီၤသယုၢ်သညိလီၤ ဆိကမိၣ်ဆိကမးလၢမုာ်ဒိၣ်မး. အဃိသတးန့ၣ် နာ်က့နမ့ၢ်ကနၣ်က့ၤတပၤဟီန့ၣ်ဒီး ဒ်ပှၤသးပှၢ်တၢ်ကတိၤဝဲတဖျၢၣ်တဲဒၣ် ဘၣ်လီၤန့ၢ်သုတဟီၣ် အီၣ်ဘၣ်န့ၢ်သုတနံၤ ဘၣ်လီၤန့ၢ်ဟီၣ်တဂ့ၤ ဒီးအီၣ်ဘၣ်န့ၢ်နံၤတဂ့ၤ. ဒီးပထံၣ်ဘၣ်လၢ ဒ်ပဟ့ၣ်အဒိမုၢ်ကလၢထံမူခံတၢ်ဒုးန့ၣ်လီၤ. တၢ်လၢဒုၣ်ဒါန့ၣ် အဝဲမ့ၢ်ဘၣ်ဃးလၢအရှုံးဘၣ်န့ၣ် လ့ၤတက့ၤတဟ့ၣ်ဝဲအရှုံးဘၣ်. ဒီးခဲအံၤပမ့ၢ်က့ၤကွၢ်န့ၣ်ဒီး PDF သ့ၣ်တဖၣ်န့ၣ်ဒီး ဂုာ်ကျဲးစၢးမၤဝဲလဲၣ်ကိၣ်, ဒီးအဲၣ်ဒိးဒုးမၤလီၤပှီၢ်ဝဲဒၣ် အာဏာရှင် အာဏာယူ သ့ၣ်တဖၣ်လၢ အသူတၢ်စိတၢ်ကမီၤလၢတဘၣ်ဘျီးဘၣ်ဒါလၢကလုာ်ဒူၣ်ဖိအဖီခိၣ်မ့ၢ်ဂ့ၤ, လၢအထံဖိကီၢ်ဖိအဖီခိၣ်မ့ၢ်ဂ့ၤ, ဖီၣ်တၢ်စုကဝဲၤအဲၣ်ဒိးဒိၣ်စိ, အဲၣ်ဒိးန့ၢ်တၢ်ဘျုးတၢ်ဖှိၣ် အဲၣ်ဒိးဆီၣ်တံၢ်အထံဖိကီၢ်ဖိ, နာ်က့န့ၢ်တၢ်ဘျုးတၢ်ဖှိၣ်ဟီန့ၣ်ဒီး န့ၢ်ဝဲခီဖျိလၢထံဖိကီၢ်ဖိအိၣ်, ဒီးပမ့ၢ်က့ၤကွၢ်တၢ်ပၢတၢ်ပြးတတီၤတီၤန့ၣ်ဒီး အါတက့ၢ်လၢထံဖိကီၢ်ဖိအိၣ်ဝဲ, ဘၣ်မနုၤဃိပတဲလဲၣ် တၢ်လၢတၢ်တီခိၣ်ရိၣ်မဲန့ၣ် စှၤန့ၢ်ဒံးထံဖိကီၢ်ဖိကမျၢၢ်, သုးမုၢ်သံၣ်ဘိန့ၣ်ဟဲခီဖျိအသးလၢထံဖိကီၢ်ဖိ, ခိၣ်နၢ်ဒီးဟဲခီဖျိအသးလၢထံဖိကီၢ်ဖိ, သရၣ်သမါဒီးဟဲခီဖျိအသးလၢထံဖိကီၢ်ဖိ, ဟးထီၣ်အခီၣ်ထံးန့ၣ်လၢထံဖိကီၢ်ဖိခဲလၢာ်လီၤ. ဘၣ်ဆၣ်မုၢ်တနံၤလီၤ သ့ဘျီဒီးသးပ့ၤနီၣ်ကဲလီၤ ဒ်သိးပှၤသးပှၢ်တဲ ထိၣ်ယူၤဘျီဒီးထူတကျးဝံၤသ့ဒ့, ဒီးဒ်န့ၣ်အသိး တၢ်လၢသုးမီၤစိရိၤန့ၣ် မၤဝဲဒၣ်ကျဲတဘိန့ၣ်, ဒီးန့ၢ်ဟံးတၢ်ခိတၢ်သွဲလၢထံဖိကီၢ်ဖိ ထၢဝဲဒၣ်စံာ်ခိ ခုၣ်ခိ ကျီၢ်ပနၢ်ခိ စဲးကၢၢ်ခိ တၢ်ကျီၢ်ခိ တၢ်အါမံၤန့ၣ် ဟံးတၢ်ခိတၢ်သွဲလၢထံဖိကီၢ်ဖိဒီး ထံဖိကီၢ်ဖိန့ၣ် န့ၢ်လါဘူးလါလဲ န့ၢ်ဝဲဒၣ်ပံးစ့ၣ်လါခးလၢထံဖိကီၢ်ဖိအအိၣ်, ဘၣ်ဆၣ်နာ်က့ဒီးလၢ တၢ်တဘၣ်ဘျီးဘၣ်ဒါလၢတၢ်ဒိၣ်စိဒိၣ်ကမီၤန့ၣ် ထံဖိကီၢ်ဖိတဲဒီးတူၢ်လိာ်ဝဲတသ့ဒီး ဆီၣ်သနံးဝဲထံဖိကီၢ်ဖိဒီး တုၤဒၣ်လဲာ်ပတဲလဲၣ် ဆံးလၢလၢယ့ခ့ပသ့ၣ်ညါသး ဆံးလၢလၢယ့ခ့ဘျီ, ဒီးဖဲ 2021 ဒီး 2 လါဘဲတသီတဘျီ, ဒီးလီၤဆီဒၣ်တၢ် ပဒီပုၢ်ဝဲၢ် PDF န့ၣ်ဒီး အတၢ်ဟဲဖီၣ်ထီၣ်တၢ်စုကဝဲၤန့ၣ်ဒီး ဒ်သိးကမၤဖျီကွံာ်ဝဲဒၣ် သုးမီၤစိရိၤလၢအမ့ၢ်ဝဲ စစ်အာဏာရှင် အာဏာယူ လၢတၢ်ဒိၣ်စိဒိၣ်ကမီၤအံၤ ကမၤဟါမၢ်ဝဲ ကမၤတုၤအလီၢ်မၢ်, ဘၣ်ဆၣ်နာ်က့ဒီး တၢ်လၢ ပှၤဒိၣ်စိဒိၣ်ကမီၤလၢတၢ် ပှၤပျုၢ်လၢတၢ်စိတၢ်ကမီၤ ပျုၢ်လၢတၢ်အုၣ်တၢ်ဂၤတၢ်ဂၤန့ၣ်ဒီး ပှၤကန့ၣ်တမံခ့ဘၣ် 24 နၣ်ရံၣ်န့ၣ်ဒီး ကမၤလီၤ ကမၤကဒိၣ်စိဒီး က အီၣ်တူၢ်အီၣ်လီၤတၢ်ဒီး ကမၤနၢၤမၤဃၣ်ဝဲဒၣ် ပှၤဆံးသ့ၣ်တဖၣ်န့ၣ် ကဘၣ်မၤဝဲဒ်လဲၣ်န့ၣ်ဒီး 24 နၣ်ရံၣ်န့ၣ် ဆိကမိၣ်ဝဲလၢမုၢ်ဆါဒီးဆဲးလၢမုၢ်နၤလီၤ. နုာ်လီၤဝဲကျဲ နုာ်လီၤဝဲကျဲ တန့ၢ်ဘၣ်တဘိန့ၣ် ကန့ၢ်တဘိန့ၣ် ကူၣ်ထီၣ်ဝဲလီၤ. ဒ်န့ၣ်အသိး ဒ်သိးပှၤတီထံအသိးလီၤ. တၢ်လၢထံန့ၣ်ဒီး နတီန့ၣ်ဒီး နဆိကမိၣ်လၢ ယတီလၢတံၢ်ဆီလီၤန့ၣ် တဘၣ်ဆိကမိၣ်တဂ့ၤ. ဒ်သိးကယွၤလီၤအဂီၢ်န့ၣ် ဃုကျဲလၢအကတူၢ်ဖျိအဂီၢ်လီၤ. ဒ်န့ၣ်အသိး တၢ်လၢသုးမီၤစိရိၤန့ၣ်ဒီး အတၢ်မၤဝဲန့ၣ်ဒီး တၢ်လီၤဘၣ်ယိၣ်ဝဲဖးဒိၣ်ဒံးလီၤ. အခဲအံၤန့ၣ် ပမ့ၢ်က့ၤကွၢ်ဟီန့ၣ်ဒီး အတၢ်ဂံၢ်စၢ်အိၣ်ဘၣ်ဆၣ်နာ်က့ဒီး ဒ်သိးအပူၤကွံာ်န့ၣ် အဆဲးအခီၣ်တဃာ်လၢထံဂၤကီၢ်ဂၤ, ဟးဟံးန့ၢ်တၢ်ကူၣ်ဘၣ်ကူၣ်သ့လၢထံဂၤကီၢ်ဂၤ, ဒီးဘျၢလီၤဃာ် အပှၤတၢ်မဲာ်ချံမဲာ်သၣ် အပှၤသ့ပှၤဘၣ်လၢပပှၤကလုာ်ပှၤကညီအကျါ, ဒီးတကးဒံးဘၣ်သူဝဲပပှၤကလုာ်ပှၤကညီဒ်အမ့ၢ်အတၢ်ပီးတၢ်လီ, အဃိသတးန့ၣ်ဒီး ပမ့ၢ်က့ၤကွၢ်က့ၤခဲအံၤ ဃိၣ်လိာ်ကျိတဘိန့ၣ်ဒီး ချံမ့ၢ်တၢၢ်နာ်က့ လၢ ဘျ့ဘျ့ဆှီဆှီဒီး ဘီၣ်ထီၣ်ပှၤကညီနီၣ် 100 ဂီၤဂီၤနာ်က့ဒီး ပမ့ၢ်လူၤကနၣ်က့ၤလၢတၢ်အိၣ်သးဒီး တၢ်ဆဲးကျိးဆဲးကျၢဖီခိၣ် ဒီပုၢ်ဒီဝဲၢ်အတၢ်ပီးတၢ်တဲဖီခိၣ်မ့ၢ်ဂ့ၤ, သုးမုၢ်သံၣ်ဘိတနီၤတဲပျးပှၤမ့ၢ်ဂ့ၤ, ပသးခု အမျးကယၤ 100 ဖၢၣ်စၢန့ၣ် ပသးခုအီၤတသ့ဘၣ်. ဘၣ်မနုၤအဃိသတးလဲၣ်, ပပှၤကလုာ်အံၤ တနီၤကျါန့ၣ်ဒီး သးလီထံသးလီကီၢ်, တနီၤကျါန့ၣ် အဲၣ်ဒိးမၤအီၣ်တၢ်လၢအတၢ်အိၣ်မူတၢ်လဲၤခီ တနံၤဂီၢ်တသီဂီၢ်ဒီး အဲၣ်ဒိးမၤအီၣ်ဝဲလၢ လၢအနီၢ်ကစၢ်ဒၣ်ဝဲအစိၤ မ့ၢ်အီၣ်ဘၣ်အီဘၣ် မ့ၢ်မူဖိမုၣ်ဖိခွါမ့ၢ်ဒိၣ်ထီၣ်ဒီး တဝီဂီၢ်န့ၣ် တစိၤအတၢ်အိၣ်မူဂီၢ်ဝံၤလီၤ. တမ့ၢ်အကကွၢ်တၢ်လၢခံတစိၤအဂီၢ်ဘၣ်. အဃိသတးန့ၣ်ဒီး မ့ၢ်ဒ်ဝဲတၢ်လီၤဘၣ်ယိၣ်လၢပပှၤကလုာ်တၢ်မုၢ်လၢ်သးလီၤ. အအံၤပဒုၣ်ပဒါအံၤ ပဆိကမိၣ်ဒ်တအါနံၣ်ဘၣ်, ပပှၤကလုာ်တၢ်ဃူတၢ်ဖိးမ့ၢ်တအိၣ်ဘၣ်, ပပှၤကလုာ်အတၢ်ထံၣ်တၢ်ဆိကမိၣ်မ့ၢ်တလီၤပလိာ်ဘၣ်ဒ်ဒီး တအါနံၣ်ဘၣ် ဃိၣ်လိာ်ကျိအကတိၤပူၤန့ၣ် အဝဲသ့ၣ်တဖၣ်န့ၣ် ကၢထီၣ်ခံမ့ၢ်နံၣ်ဂၤဒ်န့ၣ်ဒီး ကဟဲဟံးန့ၢ်ကဒါဝဲဒီး ကပၢကဒါဝဲဒီး ကတံာ်တာ်ဂၤလီၤန့ၣ်ဒီး ပသမၢအလီၢ်တအိၣ်ဘၣ်. ဘၣ်မနုၤအဃိလဲၣ်န့ၣ် ပမ့ၢ်လူၤက့ၤကွၢ်က့ၤလၢတၢ်အိၣ်သးလၢတၢ်ခီၣ်ထံးအီၤန့ၣ်ဒီး ပဒုၣ်ပဒါန့ၣ်ဆ့ၣ်လီၤတ့ၢ်ဃာ်လၢဒၢးမိၢ်ပှၢ်ပူၤလံ. ဒီးဘၣ်မနုၤလဲၣ် အဟ့ၣ်ဝဲဒၣ်ပပှၤကလုာ်လၢမုၢ်ကျိၤဝဲၤကွာ် ဒီးအဲၣ်ဒိးဒိၣ်စိဝဲဒၣ်လၢ တၢ်မၤကျဲမၤကပူၤ အဲၣ်ဒိးဒိၣ်စိဝဲဒၣ်လၢမၤမုာ်တၢ်တစိၢ်ဖိလီၢ်ဖိ ဒီး ပပှၤကလုာ်အံၤ အမ့ၢ်တကွၢ်ထံတၢ်န့ၣ်ဒီး ဃိၣ်လိာ်ကျိတိၤတဘိအံၤန့ၣ်ဒီး ယဆိကမိၣ်တအါနံၣ်သုမ့ၢ်အခံနံၣ်ဘၣ်န့ၣ်ဒီး ဒုၣ်ဒါန့ၣ်ဒီး ကထါဟဲဟံးန့ၢ်ကဒါက့ၤ ဃိၣ်လိာ်ကျိအနံၤတတီၤဘၣ်တတီၤလီၤန့ၣ်ဒီး ပသမၢအလီၢ်တအိၣ်ဘၣ်. ယၤတဂၤယတၢ်မံမီၢ် ယတၢ်ကွၢ် ယတၢ်ထံၣ်သမံဝဲန့ၣ်ဒီး တၢ်သးခုအ 100 ဖၢၣ်စၢတအိၣ်ဘၣ်. ဘၣ်မနုၤတအိၣ်ဘၣ်လဲၣ်န့ၣ်ဒီး ပ ပှၤကလုာ်အံၤဖီၣ်တၢ်စုကဝဲၤန့ၣ် ဒ်ပတဲမ့ၢ်ကတမ့ၢ်တဖုဃီဘၣ် တဒူၣ်ဃီဘၣ် တၢ်ပညိၣ်တမ့ၢ်တခါဃီဘၣ်, ဒီးတၢ်မံမီၢ်ပျီၢ်သီန့ၣ် တမ့ၢ်ဒၣ်တၢ်မံမီၢ်ပျီၢ်သီဒ်သိးဘၣ်. တဂၤလၢအတၢ်ထံၣ် တဂၤလၢအတၢ်မၤ, တနီၤကျါန့ၣ်ဒုးဒၣ်လၢ ဖိကိၣ်ယ့လၢ ကအီၣ်ဘၣ်ဝဲအဂီၢ်, တနီၤကျါဒုးဒုးလၢတၢ်သူၣ်အံၣ်တဲာ်သးအံၣ်တဲာ်လၢကန့ၢ်ထံန့ၢ်ကီၢ်အဂီၢ်, ဒီးတနီၤကျါဒုး ကွၢ်မၤလီၤဝဲဖဲထံလဲၢ်သ့ညၣ်လဲၢ်သ့ မူသ့ကသါသ့ အိၣ်ဝဲဒ်န့ၣ်အဃိသတးန့ၣ် ဃိၣ်လိာ်ကျိတဘိ မ့ၢ်ချံမ့ၢ်လဲၤသဘျ့ဘၣ်ဆၣ်, မ့ၢ်ဘီၣ်ထီၣ်ဘၣ်ပှၤကညီနီၣ်တယၢ်ဂီၤဂီၤဘၣ်ဆၣ်န့ၣ်, ယဆိကမိၣ်တအါန့ၢ်သုမ့ၢ်အါ 3 နံၣ်ဒီး 4 နံၣ်ဘၣ်န့ၣ်ဒီး, ဒုၣ်ဒါန့ၣ် ကၢထီၣ်က့ၤအခံမ့ၢ်န့ၢ်ဒံးန့ၣ်ဒီး, ယဆိကမိၣ်တ ခါဆူညါလၢ ပပှၤကလုာ်အတၢ်လ့ၣ်လိၤခါထီၣ်န့ၣ် ကကီကဒီးဝဲလီၤန့ၣ်ဒီး ပသမၢအလီၢ်တအိၣ်ဘၣ်. ဘၣ်မနုၤလဲၣ်န့ၣ် တၢ်သဘျ့တအိၣ်ဒီးပပှၤကလုာ်ဒံးဘၣ်. ပပှၤကလုာ်အတၢ်ထံၣ်တလီၤပလိာ်ဒီး ပပှၤကလုာ်အတၢ်ဆိကမိၣ်တလီၤပလိာ်ဒံးဘၣ်. ဘၣ်မနုၤအဃိသတးလဲၣ် ဒုၣ်ဒါခဲန့ၣ် ဒ်အပူၤကွံာ်ပတဲန့ၣ် အဝဲသူဝဲဒၣ်မီၢ်ဆံသူၣ်တဂၤအံၤ ဒ်မ့ၢ်အတၢ်ပီးတၢ်လီမိၢ်ပှၢ်ဖးဒိၣ်တခါလၢအပှၤကလုာ်ကျါ, ဒီးအဲၣ်ဒိးမီၢ်ဆံသူၣ်န့ၣ် အဝဲထံၣ်ဝဲဒၣ်ကျိၣ်စ့လီၤ. အဃိသတးန့ၣ် ပှၤသးပှၢ်တဲ ပှၤဃုစ့တဂၤတသးမံလၢစ့အဃိဒီး ပှၤဃုစ့န့ၣ်ကသံလၢစ့အဃိ ပှၤကွဲတ့အကၠီန့ၣ် လီၤအုးသံဝဲလၢအကၠီ, ပှၤထီၣ်သ့ၣ်သ့န့ၣ် လီၤတဲာ်သံဒၣ်ကျိၣ်ခံ ပှၤယူၤထံသ့န့ၣ် လီၤအံးသံဒၣ်လၢတဘံၣ်ပူၤအသိးန့ၣ်ဒီး, ယနာ်တပှၢ်တၢၢ်လၢမီၢ်ဆံသူၣ်အံၤ မၤန့ၢ်မ့ၢ်အီၤလဲၣ် အတၢ်ဆိ မၤန့ၢ်မ့ၢ်အီၤလဲၣ် အတၢ်ပညိၣ်တၢ်ကွၢ်စိမ့ၢ်လၢထီၣ်ပှဲၤထီၣ်န့ၣ်ဒီး မ့ၢ်အီၤလဲၣ်ကမၤသံအီၤလၢ သီၣ်ပှဲၤလီၤ. အတၢ်တမၤသံအီၤလၢတၢ်ဂံၢ်တၢ်ဘါ အတၢ်ကမၤသံအီၤလၢသီၣ်ပှဲၤလီၤ. ဒီးတၢ်ကကျဲဒုးအီၤလၢတၢ်နုၢ်ထံဒီး ကနဲကၠီဒီး ကသံဝဲဒၣ် ကပုာ်လုာ်လီၤ. ဘၣ်မနုၤအဃိသတးလဲၣ်န့ၣ်ဒီး ပှၤသးပှၢ်တဲတၢ်ဂံၢ်တၢ်ဘါတကျၢၤပှၤ ကျၢၤပှၤနီၢ်သီၣ်ပှဲၤတခါ အဃိသတးန့ၣ်ဒီး ပထံၣ်ဘၣ်လၢ မီၢ်ဆံသူၣ်အံၤန့ၣ်ဒီး ဒုၣ်ဒါသူအီၤ, ဒုၣ်ဒါသူအီၤအဃိသတးန့ၣ် လၢခံကတၢၢ်န့ၣ် ကလီၤဂာ်ဒ်လ့ထ့ၣ်လီၤ. တလ့ထ့ၣ်န့ၣ် ပာ်လီၤသးလၢပှၤဘ့ၣ်ဂ့ၤကွံဂ့ၤ ပှၤဘ့ၣ်ကွံ, ဒီးပှၤလၢအဟဲပမၤဘၣ်တကိးတၢ်ဒီးလၢညါဘီခိၣ်တူၢ်တဲကဲပှၤ အယၤစိၤဝ့ၤန့ၣ် အဝဲပိာ်ဘၣ်ဝဲအခံတဲကဲပှၤန့ၣ်ဒီး တၢ်သးပှၢ်န့ၣ် ပမၤသကိးတၢ်ဒီးလၢညါလၢဘီခိၣ်တူၢ်န့ၣ် ပလဲၤမၤသကိးဘၣ်တၢ်ဒီးန့ၣ် ပှၤန့ၣ်ကအိၣ်လၢ 50 ဘျဲၣ် 60 လံ, 60 လၢ 70 လံ, သးဖှံကဲလီၤဒ်အဝဲတဲဘၣ်သးပိာ်ဘၣ်လ့ထ့ၣ်ခံလၢပျၢၤန့ၣ် ဒီးတဲကဲပှၤနကနၣ်မးတဘူၣ်ဘၣ်. အဃိသတးန့ၣ်ဒီး မုၢ်တနံၤန့ၣ် ဒုၣ်ဒါမၤသံအီၤလၢမတၤလဲၣ်, မၤသံအီၤလၢသီၣ်ပှဲၤကပုာ်လုာ်ဖိ, ဒီးကဘၣ်သံဝဲကစုဒုဖိလီၤ. ဒီးဒ်သိးမီၢ်ဆံသူၣ်နာ်က့ ယနာ်သပှၢ်တၢၢ်လၢတၢ်အိၣ်သးဒ်ဖီခိၣ် ဒုၣ်ဒါသူသူသူတုၤလၢတသူ မ့ၢ်တသ့လၢၤဘၣ်ဘျီန့ၣ်ဒီး ဒုၣ်ဒါကမၤအီၤ မၤန့ၢ်စၢၤဒုၣ်ဒါတၢ်မိၣ်န့ၢ်ပာ်သး တၢ်မိၣ်န့ၢ်သးလီ အမျးကယၤမ့ၢ်တပှဲၤဒံး ဟးတရၢနာ်က့ မ့ၢ်ပှဲၤထဲ 70 80 န့ၣ် ယဆိကမိၣ်ဒုၣ်ဒါကကျဲၤအီၤလၢကျဲတဘိဘိလီၤ. အဃိသတးန့ၣ်ဒီး ပကြၢးလၢပှၤကညီဖိအံၤသ့ၣ်ညါလီၤသးလၢပှၤကညီဒီး ကဘၣ်ထိၣ်ဃူထိၣ်ဖိးလိာ်သး ပတဲကီးထီဘိထီဘိလၢ ပတၢ်မိၣ်န့ၢ်သးလီ ပတၢ်တဲ ပတၢ်ပညိၣ် ပတၢ်ကွၢ်စိန့ၣ် ပဆၢနၢ်ဟူ ပဆၢထံၣ်ဘၣ်လၢပဖီၣ်တၢ်စုကဝဲၤန့ၣ် အတၢ်ပညိၣ်တၢ်ကွၢ်စိန့ၣ်ကအိၣ်တခါဃီဒီး တၢ်ဃူတၢ်ဖိးန့ၣ်ဒီး ကမ့ၢ်ကီးတၢ် အမ့ၢ်အတီလၢအထံဖိကီၢ်ဖိအဂီၢ် လၢအသုးမုၢ်သံၣ်ဘိအဂီၢ်န့ၣ်ဒီး မ့ၢ်ပတၢ်မိၣ်န့ၢ်သးလီဒီး မ့ၢ်ပတၢ်ပာ်တၢ်တဲ မ့ၢ်တၢ်ဟ့ၣ်ခီဟ့ၣ်နီၤ မ့ၢ်ပတၢ်ထံၣ်ပတၢ်ဆိကမိၣ် ဒီးပတဲဒီး ပှၤနာ်တမုာ်ပှၤတနီၤနီၤဒီး comment ဝဲ ဆိၣ်ပှၤထုပှၤနာ်က့တဘၣ်နီတမံၤဘၣ်. တၢ်လၢပမိၣ်န့ၢ်သးလီအခီန့ၣ်ဒီး ပအဲၣ်ပပှၤကလုာ်အဃိပတဲ, ပမ့ၢ်ပှၤဘၣ်ဃးဘၣ်ထွဲအဃိပတဲ, ပလီၤစၢၤလီၤသွဲၣ်လၢမုၢ်လၢဘှါဒီး ပတဲမုၢ်ဂ့ၤဘှါဂ့ၤ, ပလီၤစၢၤလၢလူၢ်လၢဒံပတဲလူၢ်ဂ့ၤဒံဂ့ၤ, ပလီၤစၢၤလၢလူၢ်လၢကါ လၢလူၢ်လၢဒါဒီး ပတဲလူၢ်ဂ့ၤဒါဂ့ၤလီၤ. အဃိသတးန့ၣ်ဒီး ဒ်ပတဲမ့ၢ်ကီးအသိးလီၤ. ဃိၣ်လိာ်ကျိပူၤမ့ၢ်သဘျ့ဘၣ်ဆၣ်လၢတၢ်နီၣ်ချံဒီကဘီန့ၣ်ဒီး ပတၢ်ဃူတၢ်ဖိးမ့ၢ်တအိၣ်န့ၣ် ပသးခုအလီၢ်တအိၣ်ဘၣ်န့ၣ် တၢ်လၢယအဲၣ်ဒိးတဲက့ၤလၢနီၣ်ဂံၢ်ဝဲအံၤန့ၣ် အဝဲန့ၣ်မ့ၢ်ဒၣ်တၢ်တခါလီၤ. တၢ်ခံခါတခါန့ၣ်ဒီး ယအဲၣ်ဒိးတဲကါအံၤ ပမ့ၢ်က့ၤကွၢ်ပဖုသရိၣ်မဲခိၣ်ကျၢၢ်ဖုဘီန့ၣ် မၤဝဲအဂ့ၤကတၢၢ်, မၤလဲၣ်ကူၣ်မၤ, ဘၣ်ဆၣ်နာ်က့ဒီးပသ့ၣ်ညါလၢ တဂၤလီၤန့ၣ်ဒီး အမဲာ်တဝးကိးသးတဝးယီၤက့ၤဘၣ်. ဒီးပမ့ၢ်က့ၤကွၢ်န့ၣ်ဒီး ဒ်ပတဲမ့ၢ်ကီး သုးမုၢ်သံၣ်ဘိသ့ၣ်တဖၣ်လၢတၢ်အဲၣ်ပှၤကလုာ်ဒ်သိးကစၢၢ်ခိၣ်လိကျါန့ၣ် တလဲၤတုၤလၢခူ တလဲၤတုၤလၢဝ့ၢ် ပဖီၣ်ထီၣ်လၢ ပထၢထီၣ်လၢသုးလၢသံၣ်လၢကဒုးန့ၢ်ထံဒုးန့ၢ်ကီၢ်ဒီးမၤ ဟ့ၣ်လီၤဝဲအသး ဟ့ၣ်လီၤဝဲအသးသမူ ပာ်တ့ၢ်အဖိမါ ပာ်တ့ၢ်အပုၢ်ဝဲၢ် ပာ်တ့ၢ်အဆွေမျိုး တပာ်လၢ တပာ်နီၢ်ခိလၢတၢ်နီတမံၤ ပာ်ဝဲဒၣ်လၢကဟ့ၣ်လၢပှၤကလုာ်အဂီၢ်လၢထံသဘျ့ကီၢ်သဘျ့အဂီၢ်. နာ်က့ပမ့ၢ်ကွၢ်က့ၤ ပစိၤခဲအံၤလၢပှၤဒုးတၢ်ခဲတစိၤဒီး မ့ၢ်တၢ်လီၤဘၣ်ယိၣ်ဖးဒိၣ်, တဆိကမိၣ်ထံတၢ်လၢ ခါဆူညါအဂီၢ် ဆိကမိၣ်လၢအနီၢ်ကစၢ်အဂီၢ်လီၤ. အဃိသတးန့ၣ်ဒီး ပမ့ၢ်က့ၤကွၢ်န့ၣ်ဒီး မ့ၢ်တၢ်သးဘၣ်ဒိတခါဒီး ပကြၢးလၢပဆိကမိၣ်ကီးလံ ထံဖိကီၢ်ဖိ သူၣ်ဒူသူၣ်မှံခဲလၢာ်သ့ၣ် သုပာ်သူၣ်ပာ်သးကီး ဒီး အအံၤ ပမ့ၢ်က့ၤကွၢ်သုးခိၣ်ဒးဘီသ့ၣ်, မ့မ့ၢ်လၢသုးခိၣ်ဒးဘီတဂၤန့ၣ်ဒီး ယၤတဂၤယက့ၤကွၢ်န့ၣ်ဒီး ယတၢ်ကွၢ်လီၤ တမ့ၢ်လၢယထံၣ်ကမၣ်အီၤဘၣ်ဒီး ယၤတဂၤလၢ ယကွၢ်တၢ်ကွၢ်လၢအဖျါလၢ social media တဘျီဘျီန့ၣ်ဒီး အဝဲဖျါလၢခိၣ်နၢ်တဂၤန့ၣ်ဒီး ယၤတဂၤယတၢ်ကွၢ်မ့ၢ်နီၤ ပှၤအါဂၤဒီး မ့ၢ်အသးဒ်န့ၣ်ဧါ တဒ်န့ၣ်ဧါဒီး လၢပတၢ်ထံၣ်ပတၢ်ပဲာ်ထံနီၤဖးအဖီခိၣ် မ့ၢ်ကမၣ်ဟီဒီး ပဃ့ဝံသးစူၤအသုးခိၣ်ဒးဘီ အတၢ် ပတၢ်ပဲာ်ထံနီၤဖးလၢအဖီခိၣ်, အဃိသတးန့ၣ်ဒီး သုးခိၣ်ဒးဘီန့ၣ် မ့ၢ်က့ၤကွၢ်ယၤတဂၤယတၢ်ကွၢ်န့ၣ် အဝဲ အတၢ်အိၣ်ဖျါလၢ media ယက့ၤကွၢ်န့ၣ် အဝဲတၢ်စံးတၢ်ကတိၤမ့ၢ်ဂ့ၤ အတၢ်ပာ်သူၣ်ပာ်သးန့ၣ် ဖျါသးဒီး အဝဲတၢ်ပာ်ကဖၢသးအိၣ်တစဲး, ပာ်ဖၢသးအိၣ်တစဲး ဒ်သိးလၢ မ့မ့ၢ်လၢ ကၠီကီၢ်ဂီၤန့ၣ် အဝဲဖျါဝဲဒၣ်ယိယိဖိ, ဒ်သိးသုးခိၣ် အဲၣ်မၠးထူန့ၣ် ဖျါယိယိဖိလီၤ. ဒ်သိး သုးခိၣ်ဝ့မံၤ ပှၤသ့ၣ်တဖၣ်န့ၣ် ဖျါယိယိဖိ, ဒီး ဘိၣ်ကၠီၣ်သဲးပှၤသ့ၣ်တဖၣ်ဖျါယိယိဖိ ဖျါလၢဒ်သိးလၢ ထံဖိကီၢ်ဖိအဖီခိၣ်န့ၣ် ဖျါဝဲဒၣ်ယိယိဖိလီၤ. အတဖျါလီၤတိၢ်လီၤဆီအိၣ်နီတမံၤဘၣ်. အတလီၤဖျါဒ်သိးလၢအိၣ်ဒီးတၢ်ပာ်ကဖၢတၢ်ပာ်ထီၣ်ထီသးတအိၣ်ဘၣ်. မ့ၢ်သုးခိၣ်ဒးဘီန့ၣ် အဝဲဖျါဒ်သိးတၢ်ပာ်ထီၣ်ထီသးအိၣ်တစဲး ဘျးမၤသးဖျါတမျိုးကဲးမး. အဃိဒ်လဲၣ်ဒ်လဲၣ်န့ၣ်ဒီး မ့ၢ်တၢ်ဂ့ၤလီၤဒီး အဝဲလၢတၢ်အဲၣ်ဘၣ်ပှၤကလုာ်န့ၣ် မၤဝဲအဂ့ၤကတၢၢ်လီၤ. နာ်က့ဒီး တၢ်လၢယအဲၣ်ဒိးတဲခဲန့ၣ် တၢ်ဒုးတၢ်ယၤန့ၣ်ဒီး ပှၤတနီၤနီၤန့ၣ် ဝ့ၢ်ဖးဝဲဒၣ်လၢကျဲဘိဘိ ဒီးတဲဝဲလၢပှၤတနီၤနီၤန့ၣ် တၢ်ဒုးတၢ်ယၤန့ၣ်မ့ၢ်ဒၣ်တၢ်ဒုးတခါလၢ တၢ်မၤအီၣ်မုၢ်ကျိၤဝဲၤကွာ် တၢ်စံးဘှီယ့တၢ်ဒုး တၢ်အဃိသတးန့ၣ်ဒီး လၢကျဲဒ်အံၤအဃိန့ၣ်ဒီး ပမ့ၢ်က့ၤကွၢ်က့ၤ မ့ၢ်ဒၣ်တၢ်တခါလၢတၢ်ခါဆူညါဒုၣ်ဒါအဂံၢ်ဆူၣ်ဒီးဘါကဆူၣ်ထီၣ်က့ၤလီၤန့ၣ်ဒီး ပသမၢလီၢ်တအိၣ်ဘၣ်န့ၣ်ဒီး ယၤတဂၤအံၤတၢ်ကွၢ်န့ၣ်ဒီး ပပှၤကလုာ်ကညီဖိဧၢ ဆၢကတီၢ်ဘၣ်လံ ထိၣ်လီၤဆှၣ်က့ၤသးလၢတဂၤဒီးတဂၤ ပျၢ်လိာ်သးတၢ်ကမၣ်ဒီး ဃူလိာ်ဖိးလိာ်က့ၤသးလၢအဆိအချ့ အဝဲန့ၣ်တၢ်ခံခါတခါ, တၢ်သၢခါတခါ ယအဲၣ်ဒိးတဲ ပဒီပုၢ်ဝဲၢ် PDF ဖိသ့ၣ်တဖၣ်န့ၣ် လၢတၢ်အဲၣ်ဘၣ် ဆွေမျိုး တၢ်အဲၣ်ဘၣ် ထံကီၢ် တၢ်အဲၣ်ဘၣ် ခွဲးယာ် ဒီးဂုာ်ကျဲးစၢးမၤဝဲဂ့ၤ တဟ့ၣ်လီၤသးလၢကစၢၢ်ခိၣ်လိကျါ လၢကချ့ၣ်ကီၢ် လၢကရၢၢ်ခၢၣ်ကီၢ် မ့ၢ်လၢကရ့ၣ်နံၤကီၢ် လၢတၢ်လီၢ်တတီၤတီၤမၤဝဲအဂ့ၤကတၢၢ်လံ. အဃိဒီးယဆၢဂ့ၤဆၢဝါဘၣ်ပှၤဖီၣ်တၢ်စုကဝဲၤကိးဒူၣ်ဒဲးလၢကချ့ၣ်မ့ၢ်ဂ့ၤ, ရၢၢ်ခၢၣ်မ့ၢ်ဂ့ၤ, ကရ့ၣ်နံၤမ့ၢ်ဂ့ၤ, ပပှၤကလုာ်မ့ၢ်ဂ့ၤ, သုတၢ်ပညိၣ်တၢ်ကွၢ်စိ သုတၢ်ဆၢန့ၢ်တ့ၢ်သးအံၤ တၢ်တံာ်တာ်တီကစၢ်ကမၤလၢမၤပှဲၤန့ၢ်ဘၣ်က့ၤ ပပှၤကလုာ်တဂၤဒီးကိးနီၢ်ဂၤဒဲး ဃုာ်ဒီးကလုာ်ဒူၣ်ခဲလၢာ်, ဒီးတၢ်လၢပတိၤခဲလၢာ် ပဆၢန့ၢ်တ့ၢ်သး ဒ်ပပှၤကလုာ် ကလုာ်တကလုာ်ဘၣ်တကလုာ်အိၣ်ဒီးထံကီၢ်အိၣ်ဒီးတၢ်ခွဲးတၢ်ယာ်န့ၣ်ဒီး ပဆၢမုၢ်လၢ်စ့ၢ်ကီးလၢ ပပှၤကလုာ်ကညီဖိကအိၣ်ဒီးထံကီၢ်ကအိၣ်ဒီးက့ၤတၢ်ခွဲးတၢ်ယာ်, ကအိၣ်က့ၤဒီးတၢ်သဘျ့, ကအိၣ်က့ၤဒီးတၢ်စံၣ်ညီၣ်ပၢလီၤသးန့ၣ် မ့ၢ်ပတၢ်မံမီၢ် ပတၢ်ဆၢန့ၢ် ပတၢ်ဆၢထံၣ် ဒီးပတၢ်ဆၢမၤဘၣ် ပပှၤကလုာ်အတၢ်သဘျ့မုၢ်နံၤဆူၣ်ဆူၣ်ဘှဲၣ်ဘှဲၣ်န့ၣ် မ့ၢ် ဆူၣ်ဆူၣ်ဘှဲၣ်ဘှဲၣ်န့ၣ် မ့ၢ်ပတၢ်မုၢ်လၢ်အဒိၣ်အအါဒီး မ့ၢ်ပတၢ်ပာ်တၢ်တဲ မ့ၢ်ပတၢ်ဟ့ၣ်ခီဟ့ၣ်နီၤန့ၣ်လီၤ. ဒီးဒ်န့ၣ်အသိး ပထံၣ်ဘၣ်လၢ KTLA သ့ၣ်တဖၣ်စ့ၢ်ကီး, KTLA သ့ၣ်တဖၣ်န့ၣ် ယအဲၣ်ဒိးတဲ KTLA ခိၣ်နၢ်ဒိၣ်ပလါဆံသူၣ်ဒူသးမှံ, သုတၢ်ဖံးတၢ်မၤန့ၣ် တဘၣ်ကဒံကဘၣ်ကဒါ တဘၣ်စံၣ်ထီထီ တဘၣ်စံၣ်လီၤလီၤဂ့ၤ, သုမ့ၢ်သ့ၣ်ညါလၢသုမၤလၢသုပှၤကလုာ်အဂီၢ် သုမၤလၢထံကီၢ်အဂီၢ် ထံကီၢ်ဒ်အမ့ၢ်ကီၢ်သူလ့ၤအဂီၢ်န့ၣ်ဒီး တလိၣ်ကဒံကဒါဘၣ်, တဘၣ်ကၠီၣ်ထီ တဘၣ်ကၠီၣ်လီၤဘၣ်. မၤအီၤလိၤလိၤ လဲၤအီၤလိၤလိၤ, ဒီးပာ်ဒံးပာ်ကမၣ်ထံဖိကီၢ်ဖိအတၢ်ပာ်တၢ်တဲတဂ့ၤ, ထံဖိကီၢ်ဖိအါဂၤန့ၣ်ဒီးတဲတၢ်အါမံၤ, ဝံၤဖးတၢ်အါမံၤ, ဆိကမိၣ်တၢ်အါမံၤ, ဘၣ်ဆၣ်နာ်က့ဒီး တၢ်မၤသးခဲလၢာ်န့ၣ် ကမ့ၢ်တၢ်မၤလိလၢနဂီၢ် မ့ၢ်တၢ်မၤလိလၢယဂီၢ်, ဒီးပကဘၣ်မၤန့ၢ်လိန့ၢ်တၢ်, ဒ်သိးလၢပစၢၢ်လီၤစၢ်တဘ့ၣ်လီၤ. ပစၢၢ်လီၤလၢထံကျိပူၤလီၤန့ၣ်ဒီး ပဆံးလၢကန့ၢ်အီၤညၣ်လီၤ. နာ်က့ဒီး ဘၣ်ဒီးသ့ၣ်မုၢ်ဒ့, ဘၣ်ဒီးဝၣ်မုၢ်ဒ့, ဘၣ်ဒီးသ့ၣ်ဃး, ဘၣ်ဒီးဝၣ်ဃး, ဘၣ်ဒီးသ့ၣ်လီၤအုး, ဘၣ်ဒီးဝၣ်လီၤအုးလီၤ. နာ်က့ဒီး ပကဘၣ်မ့ၢ်ပှၤလၢဘှါလီၤတၢ်လၢတၢ်သူၣ်စူၤသးစူၤလီၤ. ဒ်ဝံတဘိၣ်မူတဲဝဲအသိးလီၤ. ထံကီၢ်လၢပအိၣ်ပူၤန့ၣ် ကမၤသးဒ်မ့ၢ်တနံၤ ကမၤသးဒ်သိးကၢ်လၢအကဘုးလီၤ. ပှၤဘှါလီၤက့ၤအီၤ မ့ၢ်ကဆှၣ်ဒၣ်တဂၤန့ၣ်ဒီး မ့ၢ်ပှၤတဂၤလၢအသူၣ်စူၤသးနဲ မ့ၢ်ပှၤလၢအကူၣ်တၢ်သ့, ဒီးမ့ၢ်ပှၤလၢအသ့လံာ်သ့လဲၢ်ဖျိမုၢ်ဖျိစိလီၤ. အဃိသတးန့ၣ်ဒီး ပသု ပကဘၣ်လီၤသကိးလၢအဂ့ၤကတၢၢ် ထံကီၢ်တဘ့ၣ်ဒ်သဘံၣ်သဘုၣ်လၢကျဲဘိဘိလီၤ. အဃိန့ၣ် ပကဘၣ်ပှၤသူၣ်ပှၤသးက့ၤပဒုၣ်ပဒါ အတၢ်ကူၣ်အၢကူၣ်သီ အတၢ်ဆှံလီၤ အတၢ်မဲာ်ချံမဲာ်သၣ်လၢပဆူးပကျါ, အဃိပပှၤသူၣ်ပှၤသးကိးက့ၤ, ဒီးတၢ်သီၣ်အါမံၤနာ်က့ဒီး လီၤဟံးန့ၢ်ကျါဟံးန့ၢ် လီၤတၢၢ်ဝဲလီၤတၢၢ်ကွံာ်, ဒီးအကတၢၢ်ကတၢၢ်ဒီးမုၢ်ကတနံၤဒီး ပကထံၣ်လိာ်သးလၢထံ ကီၢ်လါဟ့ပူၤ ဒ်မ့ၢ်ကီၢ်သူလ့ၤန့ၣ် မ့ၢ်ပတၢ်ဆၢမုၢ်လၢ်ဒီးပတၢ်ဆၢဂ့ၤဆၢဝါဘၣ်န့ၣ်လီၤ. ဒီးပတၢ်ဟ့ၣ်ခီဟ့ၣ်နီၤလၢနၣ်ရံၣ်ဝံၤတၢ်အါတစှၤမ့ၢ်ထဲလီၤ. ယွၤဆိၣ်ဂ့ၤဘၣ်ပှၤဒိကနၣ်တၢ်ဖိကွၢ်တၢ်ဖိကိးဂၤဒဲးတက့ၢ်. တၢ်ဘျုး.